ဘၣ်ဆၣ်သနာ်က့ ကီၢ်ခိၣ်ဟဲထီၣ်ဘျီန့ၣ် ပှၤဟ့ၣ်သးလၢ တယံာ်ဟဲထီၣ်မၤန့ၢ်သးတဝဲဒၣ်, ကီၢ်ခိၣ်ဟဲထီၣ်ဘျီန့ၣ် ပှၤဟ့ၣ်သးလၢ တယံာ်ဟဲထီၣ်မၤန့ၢ်သးတဝဲဒၣ်, လၢခံန့ၣ်နီၤ လၢမၤနၢၤပျီအတၢ်ဆှၢလီၤန့ၢ်အီၤဒီး uniform လၢအသီသီ လၢကီၢ်ခိၣ်ဘိၣ်ညါဘၣ်ဟ့ၣ်လီၤတၢ်ကလုၢ်ဟ့ၣ်အီၤလၢကျိအသီန့ၣ် အဝဲဒိးန့ၢ်ဘၣ်ဝဲ, နီၢ်ကွၢ်ဟီကဲလီၤ, ယနီၣ်ဘၣ်လၢပတၢ်ပဒီပုၢ်ဝဲၢ်သးပှၢ်ဝဲတဲယၤတဝဲဒၣ် ပှၤခး အတဲယၤတဘျီဖဲနီၤ ပှၤလၢညါ တဲဝဲဒၣ်ဒ်တသံလီၤတဝဲခး အဝဲမနုၤလဲၣ် ကီၢ်ခိၣ်ချံန့ၣ် မနုၤက့ထံၣ်ဘၣ်တခါအံၤ ယထံၣ်ဘၣ်တဘျီအံၤဘၣ် မနုၤက့ဒီးပလဲၤဒီး တၢ်ဘျုးလီၤနီၤ. တၢ်န့ၣ် နကဘူၣ်ဘၣ် ပတထံၣ်ဘၣ် ထံၣ်က့ၤဝဲဒီးတၢ်ဘျုးလီၤ. ဒီးဒ်န့ၣ်အသိး ယၤန့ၣ်ယမံၤဒၣ် တဂ့ၤအၢ, တဂ့ၤအၢ, တကပၤဒ်ယလူၤထီၣ် နခီၣ်လီၤသုကန့ၢ် ကန့ၢ် တဝာ်ထံလီၤမး, ကန့ၢ်ကျိမ့ၢ်ဒၣ်တၢ်ခံလီၤ. ဒီးဒ်န့ၣ်အသိး တၢ်ဘိဆူညါန့ၣ် ပကဘၣ်မၤသကိးတၢ်လီၤ. အဝဲက့မ့ၢ်အကၠီပှၤလီၤ. တၢ်ဘျုးလီၤ. တၢ်အိၣ်ဖှိၣ်ဒီတပှၤညါ ကစၢ်န့ၣ် ပစံးပာ်ဝဲလီၤ.